တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ် ကစၢ်သးဘိယွၤဒိၣ်နီၢ်မး လၢပဒိးန့ၢ်ကဒီးမုၢ်ဂီၤဃံလၤအသီတနံၤ, ဒီးတကးဒံးဘၣ် မ့ၢ်ဝဲဒၣ်ကစၢ်မုၢ်အိၣ်ဘှံးနံၤစီဆှံ လၢ ဒ်သိးတကးဒံးဘၣ် ပဒိးန့ၢ်ဘၣ်တၢ်ခွဲးတၢ်ယာ်အဂ့ၤဘၣ်လၢလၢပှဲၤပှဲၤ လၢပကအိၣ်ဘၣ်လၢအခီၣ်ထံးမဲာ်ညါ ပကရ့လိာ်မုာ်လိာ်ဘၣ်ပသးဒီး ကစၢ်သးဘိယွၤလၢတၢ်သဘျ့အဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အခဲအံၤန့ၣ် ဆိပကနၢ်ဟူဘၣ်တၢ်ဒ့တၢ်အူ လၢပဖိပလံၤစၢၤထွဲသီဖိသ့ၣ်တဖၣ်အအိၣ်န့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ဖိပလံၤစၢၤထွဲသီဖိသ့ၣ်တဖၣ်ကိးဒံနီၢ်ဂၤဒဲး, ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပခိၣ်ပနၢ် ပသးသရၣ်မုၣ်သ့ၣ်တဖၣ်လၢထုးစုနဲၣ်ကျဲအီၤသ့ၣ်တဖၣ်အဃိန့ၣ်လီၤ. အခဲအံၤန့ၣ် ပကလဲၤသကိးဆူပတၢ်ဘူၣ်ထီၣ်ဘါထီၣ်ကစၢ်သးဘိယွၤအဆၢကတီၢ်န့ၣ်လီၤ. မ်ပှၤစံးထီၣ်ပတြၢၤယွၤလၢအဘျုးအဖှိၣ်အဃိ, ဒီးတၢ်မၤလီၤလးလၢပှၤကညီဖိအဂီၢ်အဃိန့ၣ်တက့ၢ်. အဂ့ၢ်ဒ်အံၤ, ပှၤလၢတၢ်သူအသးလၢထံန့ၣ် ဒုးဘျဲအီၤအီၤ, ဒီးပှၤလၢတၢ်သးဝံၣ်အသးန့ၣ် ဒုးဘျဲအီၤအီၤလၢတၢ်ဂ့ၤလီၤ. ပဃ့ဘါထုကဖၣ် လၢပှဲၤဒီးတၢ်အဲၣ်တၢ်သးကညီၤပၢ်သးဘိစီဆှံယွၤပကစၢ်ဧၢ, စံးဘျုးစံးဖှိၣ်ဘၣ်ပၢ်သးဘိယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. ဃုနံၤဃုသီလီၤ. ပလဲၤခီဖျိအပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, ဒီးတနံၤညါအံၤ ချုးန့ၢ်ကဒီးမုၢ်အိၣ်ဘှံးနံၤစီဆှံ ဒီးပဂဲၤဆၢထၢၣ်အီၤန့ၣ်လၢကစၢ်သးဘိယွၤအဂံၢ်အဘါ, ပဂဲၤဆၢထၢၣ်ဒီးပလၢပှဲၤမးဒီးကစၢ်ဘျုးတၢ်ဆိၣ်ဂ့ၤသ့ၣ်တဖၣ်, နီၢ်တကးဒံးဘၣ်ပၢ်ဧၢ, လၢသးတဖျၢၣ်ဃီန့ၣ် ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပိာ်ပဆိးပလီၢ်ကျဲ, ပနၣ်ရံၣ်နၢ်ဖီသ့ၣ်တဖၣ် မ့ၢ်တဒ်သိးသိးအလီၢ်အသးသနာ်က့န့ၣ် လၢသးတဖျၢၣ်ဃီန့ၣ် ပကအိၣ်ဘၣ်လၢကစၢ်အခီၣ်ထံးမဲာ်ညါအဃိ ပၢ်ဧၢ, တၢ်ဘျုးလီၤ. ဆိၣ်ဂ့ၤဘၣ်ကစၢ်ဖိမုၣ်ဖိခွါ လၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲး, ဟ့ၣ်ဘၣ်ဝဲမ့ၢ်သ့ၣ်လၢတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီလၢလၢပှဲၤပှဲၤ, ဒီးဒ်န့ၣ်အသိး ကစၢ်သးမုၢ်စီဆှံကစၢ် မၤတၢ်လၢပဝဲ ကစၢ်ဖိမုၣ်ဖိခွါ ပသူၣ်ကံၢ်ပသးလဲပူၤ ကန့ၢ်ဝဲ လၢလၢပှဲၤပှဲၤအီၤပၢ်ဧၢ, ဝံသးစူၤလီၤ ဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးလီၤပၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ်မုၢ်ဂီၤနၣ်ရံၣ်အံၤ ပပုၢ်သရၣ်မုၣ်လၢကဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိ တၢ်အုၣ်သး ဟ့ၣ်ဘၣ်အီၤတၢ်သူၣ်ဒူသးဒူ တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. ဒီးတၢ်ထုကဖၣ်သူၣ်ကံၢ်ကညး ကမ့ၢ်တၢ်ဟဲလၢပၢ်အိၣ်ဒီးကမ့ၢ်ဒၣ်ဝဲ ပၢ်သးဘိယွၤအသးဂီၤ ပၢ်ဝံသးစူၤလီၤ. ဆိၣ်ဂ့ၤသးကညီၤမၤစၢၤဘၣ်န့ၣ်တက့ၢ်. ဒီးတၢ်သးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤ ကမ့ၢ်ဒၣ်ဝဲတၢ်လုၢ်လၢထီၣ်ဘးဆူကစၢ်သးဘိယွၤအအိၣ် ဝံသးစူၤဆိၣ်ဂ့ၤဘၣ်. မုၢ်ဂီၤနၣ်ရံၣ်အံၤ ပတၢ်လုၢ်န့ၣ် ကမ့ၢ်ဒၣ်ဝဲ တၢ်လုၢ်ဆိးကဲၤနၢမူလၢထီၣ်ဘးဆူကစၢ်သးဘိယွၤအအိၣ်အဂီၢ် ဝံသးစူၤဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ပဒိးအၢၣ်လီၤက့ၤပနီၢ်ခိပနီၢ်သး ပနၣ်ရံၣ်ပဆၢကတီၢ်လၢကစၢ်သးဘိယွၤအစုပူၤလၢလၢပှဲၤပှဲၤန့ၣ်လီၤ. ဝံသးစူၤလီၤ အိၣ်ဒီးပှၤ ပၢပှၤ ထူၣ်စုနဲၣ်ကျဲပှၤ ဆိၣ်ဂ့ၤပှၤ လၢပခိၣ်သးဘိယ့ၣ်ၡူးခရံာ်မံၤ ပဃ့နၤဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပဝဲကိးဒံနီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢထါအသီန့ၣ် 348, ထါအသီန့ၣ် 348, ဖဲဒၣ်နသးန့ၣ်ဘှီယၤ အိၣ်ဝဲဒၣ်လွံၢ်ဆၢ, ဝံသးစူၤ ပကသးဝံၣ်အီၤကိးဆၢဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးလၢသးဝံၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ပပုၢ်သရၣ်မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ပစံးဘျုးဘၣ်သုဒိၣ်နီၢ်မးန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢအက့ၢ်ခီအံၤနီၤ ပှၤလၢတၢ်လဲၤခီဖျိတၢ်အုၣ်သးန့ၣ် မ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ် မ့ၢ်ကၠူဝဲလီၤ. အခဲအံၤန့ၣ် ပကဟ့ၣ်လီၤတၢ်ဆၢကတီၢ်လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. တၢ်ဆိကတၢၢ်န့ၣ် ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢယသးဒီဖျၢၣ်ညါန့ၣ်လီၤ. မ့တမ့ၢ်လၢကစၢ်ယွၤအဘျုးအဖှိၣ်န့ၣ်နီၤ, တမ့ၢ်လၢပကထံၣ်လီၤဘၣ်ပသးဘၣ်. ဒီးတမ့ၢ်လၢယၤနာ်က့ ယကဟဲတုၤဘၣ်လၢဆီတံၢ်သီဘၣ်. တၢ်ခဲလၢာ်န့ၣ် ကစၢ်ယွၤကတဲာ်ကတီၤ လၢအကတီၢ်ဒီးအကတီၢ်အဃိသတးန့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိးလီၤ. တဂီၤမုၢ်ညါအံၤ ဒီးတနွံညါအံၤ ဒ်အမ့ၢ်လၢ 2024 လါထီၣ်သီနီၤ တနွံ ဒီးယဒိးန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ်လၢယကဘၣ်အုၣ်ယသးလၢကစၢ်ယွၤ မၤဂ့ၤယၤသ့ၣ်တဖၣ်လီၤနီၤ. ဒီးမ့ၢ်စ့ၢ်ကီးလီၤ ယမ့ၢ်တတဲန့ၣ်တမ့ၢ်လၢ ယမ့ၢ်သံန့ၣ် ယသးကမုာ်ဘၣ်ဘၣ်နီၤ. ကစၢ်ယွၤအတၢ်မၤဂ့ၤလၢယဖးခိၣ်သ့ၣ်တဖၣ်န့ၣ် လီၤဘီလီၤမုၢ်လီၤ. ပမ့ၢ် ယၤန့ၣ် ယမံၤလၢနီၢ်မ့ၢ်ကၠူဝဲ, ယအိၣ်လၢအိၣ်ဘ့ၣ်စူး, ဒီးယတၢ်အိၣ်ဖှိၣ်န့ၣ် ဃိၣ်ထူရိတၢ်အိၣ်ဖှိၣ်န့ၣ်လီၤ. ဒီး လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ်နီၤ, ပဘၣ်သုးလီၢ်သုးကျဲတဆီဘၣ်တဆီ, လၢ 2023 2 လါဘၣ် 8 သီန့ၣ် ပဘၣ်ကွၢ်ဆၢၣ်မဲာ်ဒီး တၢ်ဃ့ၢ်မှံဟးဖျိးဘၣ်နီၤ, တၢ်ဖးဒိၣ်ကျိသၣ်မလီၤသၣ် ပဘၣ်ဃ့ၢ်လၢကျိချံမလီၤချံအကျါလီၤ. ဘၣ်ဆၣ်သနာ်က့နီၤ လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါအဃိသတးန့ၣ် ပတတုၤဒံးဘၣ်ဆူတၢ်ဟးဂူာ်ဟးဂီၤဘၣ်, ဒီးပသုးကဒီးဆူနးသးကွ့, ပသုးကဒီးဆူနးသးကွ့ ဒီးနးသးကွ့ဒီးဖဲန့ၣ်ပအိၣ်ဒီး 4 လါ 5 လါ, ဒီးပကဘၣ် ပထးဃ့ၢ်အီၤဒီး ပထးဃ့ၢ်အီၤဒီးလၢ ပဲနွဲၣ်ကုန်း, ဒီးဖဲန့ၣ်ယဟဲအိၣ်လၢပဲနွဲၣ်ကုန်း, ဒီးပဲနွဲၣ်ကုန်းနာ်က့ ခဲအံၤပနၢ်ဟူဘၣ်ဒီးလီၤနီၤ လၢကစၢ်ယွၤအဘျုးအဖှိၣ်ဒီး တၢ်သီၣ်ထီသီၣ်လီၤဒီး ပဘၣ်သုးအီၤဒီးပလီၢ်ပကျဲတဆီဘၣ်တဆီန့ၣ်လီၤ. ဘၣ်ဆၣ်သနာ်က့တၢ်ခဲလၢာ်န့ၣ် ကစၢ်ယွၤမၤဝဲဒၣ်လၢအကတီၢ်ဒီးအကတီၢ်န့ၣ်လီၤ. ဒီး 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ် မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံနီၤ. တၢ်ခဲလၢာ်န့ၣ်မ့ၢ် တၢ်လၢအသီလံ လၢ 2024 အပူၤန့ၣ် မ့ၢ်တၢ်လၢအသီလံ. ဒီး လံာ်ထါစံးထီၣ်ပတြၢၤ ယူၢ် 118 အဆၢဖိ 17, 18 န့ၣ် ယတသံဘၣ်, မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ဃီၣ်ယၤနးမးလီၤ. ဘၣ်ဆၣ်ဒီးတဟ့ၣ်လီၤကွံာ်ယၤဆူတၢ်သံဒံးဘၣ်. ဘၣ်ဃးဒီးလံာ်စီဆှံတတီၤအံၤန့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဟ့ၣ်ဂံၢ်ဘါလိာ်သးဒီပုၢ်ဝဲၢ်မိၢ်ပၢ် လၢကတီၢ်ဒီးနၣ်ရံၣ်အံၤလၢယတၢ်လဲၤခီဖျိ မ့ၢ်တၢ်လၢအခးဒိၣ်မးလီၤ. ဖဲလၢလါအီကူး ဖဲလၢလါအီကူးအပူၤဖဲန့ၣ်ဘၣ်နီၤ, ယဟဲဟးလၢတီအူ, ဒီးယဟဲန့ၣ်အိၣ်ဒၣ်လၢယတဲလၢယကဟဲဟးလီၤဘၣ်နီၤ. ဘၣ်ဆၣ်သနာ်က့လၢယဟဲဟးဒီးယတိၢ်လီၤယသးဒီးယသကိးတဂၤ, ယပုၢ်ဒ့ခွါတဂၤလီၤ. ယတဲအီၤ, ယကိာ်ဘၣ်နီၤ, ယကိာ်န့ၣ်ချံလိာ်ယတၢ်, အဝဲန့ၣ်တဲယၤတၢ်, မၤမ့ၢ်ကၠူဒီး ပျးအီၤဒီး, နတပျးန့ၣ်ခဲကမ့ၢ်အီၤဒီးတၢ်မနုၤမနုၤဒီး, ဘၣ်ဒီးယတဲအီၤမ့ၢ်ဧါ, ဒီးမ့မ့ၢ်ယကပျး, ဒီးဖဲန့ၣ်ဒီးယလဲၤပျး ယလဲၤပျးဘၣ်နီၤ, ယလဲၤပျးလီၤန့ၣ် သရၣ်မုၣ်တဲဒၣ်ဒီး နဘၣ်ကွဲးဒီး ကွဲးဘၣ်နီၤ, မ့ၢ်ကွဲးန့ၣ်အဂ့ၤကတၢၢ်လီၤ. ဒီးဖဲန့ၣ်န့ၣ်လၢကစၢ်ယွၤအဘျုးအဖှိၣ်ဘၣ်နီၤ, ယကွဲးအီၤလၢတီအူဖဲနီၤ, ယကွဲးအီၤလၢတီအူ တီသံၣ်ခိၣ်ဖဲအံၤ, ဒီးဖဲန့ၣ်န့ၣ် ယကွဲးအီၤဝံၤ, ယကွဲးအီၤဝံၤဒီးယ သးစၢ်အဖံး, အဖံးအီၤန့ၣ် သရၣ်မုၣ်န့ၣ် တတဲယၤလၢ နတၢ်လၢ ဒ်အံၤဒ်န့ၣ်ဘၣ်ဘၣ်နီၤ, တဲလီၤယၤလၢ သမီးဒီး ဆဲးပြဒီး ရောဂါဘာမှန်းမသိဘူးဒီး ဆဲးပြဘၣ်နီၤ. ဒီးဖဲန့ၣ်န့ၣ် ယဖိမုၣ်အီၤဒီး ယအိၣ်ဒီးယဖိမုၣ်တဂၤနီၤ, ယဖိမုၣ်အီၤမၤတဃီဒီး လီၤယတဲအီၤမၤတဃီ လီၤသွံၣ်လိာ်တိာ်ကွ့ဘၣ် လီၤဒီး ယကဆဲးပြယသးအဂီၢ်ဒီး ယတဆဲးပြလၢၤဘၣ်, ယတဲဒီး ယကွဲးအီၤဝံၤလီၤဒီး ကဝံၤအီၤလၢအသၢ ယတဆိကမိၣ်သးလၢ တၢ်ကီတၢ်ခဲအိၣ်တၢ်နီတမံၤဘၣ်. ဒီးဖဲန့ၣ်ဘီဒ်န့ၣ် ယလဲၤ ယက့ၤထီၣ်ဒီးလၢတီအူ, ယက့ၤထီၣ်ဆူပဲနွဲၣ်ကုန်း, ယက့ၤထီၣ်လၢပဲနွဲၣ်ကုန်းဘီဒ်န့ၣ် ယဖိမုၣ်အဘ့ၣ်ကိၢ် ယဆဲးန့ၢ်အီၤကသံၣ်တံာ်တာ်ဖဲန့ၣ် ခံနွံယံာ်ဘီဒ်န့ၣ် အိၣ်တတီၤလီၤန့ၣ် ယကိာ်ဟဲက့ၤထး ဆါထီၣ်ဒီးလၢယကိာ်ယူၤအကပၤဘၣ်နီၤ. ကိၢ်အူကိၢ်ဆီဆါပတုာ်လီၤ. ဒီးဖဲန့ၣ်န့ၣ် အန့ၣ်န့ၣ် ကသံၣ် ပဟဲအိၣ်ဟံၣ်လၢပၢ်နၢ်ကိန့ၣ် ပအိၣ်ဒီးပနီၢ်သရၣ်မုၣ် ကသံၣ်သရၣ်မုၣ်ဘၣ်နီၤ. လီၤန့ၣ် အဝဲတဲဒၣ် ဒ့မုၣ်ဒဲး ဒ့မုၣ်ဒဲး နပျးစၢ်ယၤနလံာ်တဘီဘၣ် လၢနလဲၤကွဲးနသးလၢတီအူဘၣ်နီၤ. လီၤယပျးအီၤလီၤဒ် အဝဲဖးဝဲယလံာ်ဘၣ် ဖးဝဲဒၣ်ယတၢ်စၢ်ဖံးဘၣ် အမဲာ်န့ၣ်မၤဝဲဒၣ်မ့ၢ်မ့ၢ်လီၤဒ် ယတဲမ့ၢ် တၢ်ဆါကမ့ၢ်တၢ်တမံၤမံၤယၤဒီး ဘၣ်တၢ်ကိၢ်တၢ်ဂီၤတၢ်ဘၣ်ယၤဘၣ်နီၤ. ဘၣ်ဒ်န့ၣ် ဒ့မုၣ် အဝဲတဲယၤ ဒ့မုၣ်ဒဲး နဘၣ်ဆဲးပျးနသးလီၤဒဲး နတဆဲးပျးတန့ၢ်ဘၣ်ဒဲး. ယတဲအီၤမၤဘၣ်မနုၤလဲၣ်. ဒ်တဘၣ်တၢ်နီတမံၤဘၣ် ဒ့မုၣ်ဒဲး အဝဲတဲယၤဒ်န့ၣ်စ့ၢ် နာ်က့ အဝဲအမဲာ်လီၤဘၣ်နီၤ အဝဲအမဲာ်လီၤဖျါဒ်သိးလၢ တၢ်ကိၢ်တၢ်ဂီၤဘၣ်အီၤဒီးလီၤလၢယသ့ၣ်ညါ ယတၢ်ဆါဒုးကမ့ၢ်တၢ်တမံၤမံၤယၤသၢ ဒီးကိၢ်အူ အလီၤ အဝဲတဲဒၣ်ဟဲပျးဒဲး လီၤယဟဲကဒီး ယဟဲက့ၤကဒီးလၢတီအူ လီၤယဟဲပျးကဒီးလၢ နါနခီလဲၣ်ကၠီလၢသရၣ်ထူကကွဲၢ်ဘၣ်နီၤ. လီၤယဟဲပျးဖဲန့ၣ်လီၤဒုး သရၣ်အဝဲတကိးလၢယၤလဲၣ်ဧါ, အကိးဝဲဒၣ်လၢယဝၤဘၣ်နီၤ, ကိးဝဲဒၣ်လၢယဝၤလီၤ. တဲဝဲဒၣ်လၢနမါန့ၣ် ပဘၣ် ပကွဲးဖဲတသ့ဘၣ်ဘၣ်နီၤ, လၢတီအူဖဲတန့ၢ်ဘၣ်ဒဲး, နဘၣ်လဲၤလီၤကွဲးနသးလၢဝ့ၢ်တကူၣ်လီၤဒဲး, ကဘၣ်လဲၤကွဲးအသးလၢဝ့ၢ်တကူၣ်လၢ KBC တၢ်ဆါဟံၣ်လီၤ. လီၤဖဲန့ၣ်န့ၣ် ဝၤဟ့ၣ်တၢ်လၢနဆူနဆါန့ၣ် ဝၤဟ့ၣ်ဂံၢ်ဘါတၢ်န့ၣ် အဒံးကးလီၤဘၣ်နီၤ. လီၤဖဲန့ၣ် ယဝၤန့ၣ်တဲယၤဘၣ်နီၤ, တဲယၤန့ၣ် တဘၣ်ကိၢ်တၢ်နီတမံၤတၢ်, တၢ်ဆါန့ၣ်န့ၣ် တမ့ၢ်တၢ်နီတမံၤဘၣ်, အဝဲန့ၣ်ဟ့ၣ်ဂံၢ်ဘါနၤလၢပှဲၤလီၤ. အဝဲန့ၣ်တဲနၤတဘၣ်, တဲဒၣ် န့ၣ် နမ့ၢ်လဲၤကွဲးလၢဝ့ၢ်တကူၣ်န့ၣ် တဲဒၣ်တဘၣ်တၢ်နီတမံၤဘၣ်, နတၢ်ဆါန့ၣ်တမ့ၢ်တၢ်နီတမံၤ. ယတဲ အဝဲန့ၣ်ယကိးလၢကၠီမး, ယတဲကၠီမ့ၢ်ဧါ နတၢ်ခါ, အဝဲတဲဒၣ်မ့ၢ်တဘၣ်တၢ်နီတမံၤဘၣ်, အဝဲန့ၣ်ဟ့ၣ်ဂံၢ်ဘါပသံနၤ, တဲဒၣ်ကစၢ်ယွၤအိၣ်ဒီဂၤအံၤ, အဝဲန့ၣ်တဲပသံနၤဒ်န့ၣ်စ့ၢ်လီၤ. ယတဲဒီး နမၤတဘၣ်ဘၣ်, ဒီးနတၢ်အိၣ်မူ ဒီးပခဲအံၤအီၤန့ၣ် ပဆိကမိၣ်လၢပသးမီၣ်ခဲအံၤအီၤန့ၣ် စ့ဘ့ဆီၣ်, ဟံၣ်တအိၣ်ဃီတအိၣ်ဒီးဒ်လဲၣ် ကစၢ်ယွၤဧၢ နကမၤဝဲဒ်လဲၣ်, ဒီးကွၢ်လၢတၢ်ကမၤသးလီၤနီၤ. ဒီးဖဲန့ၣ်န့ၣ် ပမ့ၢ်ဘၣ်ကွၢ်နီၤ ပှၤအံၣ်စရ့လးဖိဘၣ်လဲၤခီဖျိတၢ်နီၤ, ဘၣ်လဲၤခီဖျိတၢ်ဆၢကတီၢ်န့ၣ် လၢသ့ၣ်ခိၣ်ပှၢ်လၢ်ကျါန့ၣ် လၢပှၢ်မုၢ်ကနၢအပူၤန့ၣ် အသံကတ့ၢ်ဒီးကအိၣ်လီၤ, အမူဒီးကအိၣ်လီၤ ကွၢ်လီၤတၢ်ကမၤသးလီၤ ကစၢ်ယွၤဧၢ ပမၤတဘၣ်လၢၤဘၣ်. ဒီးဖဲန့ၣ်န့ၣ် ဖိမုၣ်အီၤဒီးအီနုၢ်နီၤ, တၢ်လဲၤခီဖျိခါအံၤနီၤ မ့ၢ်တၢ်လၢအခးဒိၣ်မးလီၤနီၤ, ဖိမုၣ်အီၤဒီးအီနုၢ် မၤတဘၣ်ဘၣ်ဒီး လါအီကူး 19 သီန့ၣ် အဝဲကပှဲၤထီၣ် 2 နံၣ်, ဒီးဖဲန့ၣ် လါအီကူး 19 သီန့ၣ် ဘၣ်လဲၤလီၤလၢဝ့ၢ်တကူၣ်, ဒီးတၢ်လဲၤခီဖျိခါအံၤန့ၣ် မ့ၢ်တၢ်လၢအကီ ဒီးမ့ၢ်တၢ်လၢအခးလီၤ. မဲာ်ထံလၢတၢ်ကလီၤမးန့ၣ် လီၤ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 တဘၣ်လၢၤဘၣ် လီၤခူသူၣ်ခူလံာ် လီၤဒ်လဲၣ်မးမၤတဘၣ်. ကစၢ်ယွၤဧၢ, နမ့ၢ်ကစၢ်လၢအသ့တၢ်လၢာ်လီၤ. တၢ်လၢပှၤကညီမၤတသ့န့ၣ် ယနာ်လၢနမၤသ့လီၤ. ဖဲန့ၣ် ယဃ့ဘါထုကဖၣ်လၢကစၢ်ယွၤအအိၣ်လီၤ. ယဖိမုၣ်အပၢ်နာ်က့ ဃ့ဘါထုကဖၣ်လၢမဲာ်ထံမဲာ်နိလီၤဘၣ်နီၤ. နာ်က့ လၢကစၢ်ယွၤအဘျုးအဖှိၣ်ဒီး ပလဲၤ ပဝဲၢ်ခွါလၢအကလဲၤဆှၢဝဲလၢအဝ့ၢ်တကူၣ်တဂၤန့ၣ်တဲဒၣ်န့ၣ်, အဝဲကိးယၤလၢမၤထိၣ်ဝံဒဲး, နကလဲၤလီၤကွဲးနသးမၢ်ဒဲး, နဘၣ်လဲၤစိာ် 34 ဆံနီၤ. ဒီး 34 ဆံတမ့ၢ်တၢ်ဟူးဘၣ်နီၤ. 34 ဆံ ငွေတိုး ဝၤတဟ့ၣ်နၤနီတဂၤဘၣ်, ပျဲယၤလီၤယၤဒီးအဆံးနီၤ, မတၤက့ၤနၤလဲၣ် တၢ် 34 ဆံနီၤ. ဘၣ်ဒ်န့ၣ် ယမၤတဘၣ်ဘၣ်, ယတဲအိၣ်အိၣ်မၢ်လိာ်, နာ်က့လၢတအိၣ်ဒ်တမ့ၢ်ဘၣ်အိၣ်ဒၣ် လၢလဲၤဟံၣ်လၢစုပူၤန့ၣ်အိၣ်ဒၣ်ဃိးကလီၢ်လီၤ. တအိၣ်ဘၣ်အဂၤန့ၣ် ဆံဆဲးကလီၢ် 34 ဆံန့ၣ် တအိၣ်နီတဘၣ်ဘၣ်. ယတဲ နာ်က့ယတဲအိၣ်မၢ်လိာ် ကစၢ်ယွၤကမၤမီၢ်တၢ်မၢ်, တဲအ့ၣ်, အဝဲန့ၣ်တဲဒၣ်, အဝဲန့ၣ်တဲယၤဒ်န့ၣ်လီၤ. ဒီးဖဲန့ၣ်ဘၣ်ဒ်န့ၣ် ပလဲၤလီၤ, မ့ၢ်တဲလၢကစၢ်ယွၤအဘျုးအဖှိၣ်ဘၣ်နီၤ, ဒီးဒီပုၢ်ဒီဝဲၢ်သ့ၣ်တဖၣ်, ဒီးပာ်ဖှိၣ်ထီၣ်သကိးပသးဒီး တသ့ဖဲအသ့ဒီးဟ့ၣ်လီၤပှၤဖဲန့ၣ် ဘၣ်ကဝီၤဖဲန့ၣ် 20 30 ဖိ, ဒီးဖဲန့ၣ် ပလဲၤလီၤလီၤ, ပလဲၤလၢဝ့ၢ်တကူၣ်လီၤ. ပလဲၤလီၤဒ်န့ၣ် ပလဲၤလၢသရၣ် KBC တၢ်ဆါဟံၣ်လီၤ. ဒ်န့ၣ် ကသံၣ်သရၣ်တဂၤ အဝဲတဲဒၣ်ဒ်စါ, အဝဲတတဲလၢနၤတၢ်လၢအန့ၣ်ဘၣ်, တၢ်တဲဒၣ်ဒီး အိၣ် သမီးရောဂါသံလား, ယဒီးသံဒဲးလိာ်, တဲလည်ပင်းကြီးရောဂါ, ခွဲစိတ်မှုက ကြီးကြီးလုပ်ရမယ် တဲဒၣ်, ခွဲစိတ်မှုက 5 နာရီ 6 နာရီကြာ, ဒီး 5 နာရီ 6 နာရီကြာလီၤဒီး ကစၢ်ယွၤဧၢ, မ့ၢ်က့ၤဒီးက့ၤလီၤ, မ့ၢ်တက့ၤအီၤဒီးဟဲက့ၤလံဘၣ်လီၤ. ဒီးအါတက့ၢ်လၢပဒူသဝီန့ၣ် cancer နီၤ, တၢ်လၢ cancer လီၤန့ၣ်အိၣ်ဒၣ်နလဲၤဒီး နဟဲက့ၤလီၤန့ၣ်ကအိၣ်ဒၣ် ပကတဲလဲၣ် 2 လါဒီး 3 လါဒီးနက့ၤလီၤ. ဒီးကစၢ်ယွၤဧၢ, တၢ်လဲၤခီဖျိခါအံၤဒုမၢ်, ဒ်သိးယလဲၤခီဖျိအီၤကန့ၢ် ယမၤအီၤကန့ၢ်လၢနဂံၢ်နဘါအဂီၢ်န့ၣ် မၤစၢၤအီၤယၤတက့ၢ်. ဒီးဖဲန့ၣ်ဘၣ်ဒ်န့ၣ် ပလဲၤ ပျၢ်ဝံၤလီၤ ကသံၣ်သရၣ်တဲဒၣ်လၢ လါအီကူး 25 သီန့ၣ်နီၤ ပကဘၣ်ကွဲးအီၤလီၤ. လံအီၤန့ၣ် လါအီကူး 19 သီန့ၣ် နဖိမုၣ်ပှဲၤထီၣ် 2 နံၣ်, အဝဲမ့ၢ်ဆဲးနၤ phone လီၤန့ၣ် တဲမိၢ်မိၢ် happy birthday နီၤ, နသးခါအံၤ ကလီၤဖျဲး ကလီၤကတဲလဲၣ် တဘှံးတဘှါဘၣ်နီၤ, ဘၣ်ဆၣ်သနာ်က့ နမၤတဘၣ်ဘၣ်နီၤ, ကစၢ်ယွၤဟ့ၣ်နၤ, ကစၢ်ယွၤဟ့ၣ်ဂၤနၤတၢ်ဂံၢ်တၢ်ဘါစံး, ယတဲအၢ ဖိမုၣ်ဧၢ happy birthday လီၤနီၤ, ဒီး ကစၢ်ယွၤ ဟ့ၣ်ဝဲတၢ်ဂံၢ်တၢ်ဘါအဃိသတး ပလဲၤခီဖျိအီၤတုၤလၢ မုၢ်ဆါတနံၤန့ၣ်အဃိသတးန့ၣ် ပစံးဘျုးကစၢ်ယွၤဘၣ်နီၤ. ဒီးဘၣ်ဆၣ်သနာ်က့နီၤ တုၤမ့ၢ်ယလၢတုၤလၢ KBC တၢ်ဆါဟံၣ်လီၤန့ၣ်နီၤ, မိၢ်ပၢ်သရၣ်သမါလၢအမ့ၢ်ကီၢ်ဆီတံၢ်ဖိလံၤသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးနီၤ, ဒီးဟ့ၣ်ယူၣ်ဃီၤစုတၢ်ဟ့ၣ်နီၤ, တိစၢၤမၤစၢၤ တၢ်လၢ ပတမုၢ်လၢ်သ့ၣ်တဖၣ်န့ၣ်န့ၣ် တၢ်မၤဘူၣ်မၤတီၢ်သ့ၣ်တဖၣ်န့ၣ်န့ၣ်, ဒီးလၢ ပတၢ်ကွဲးတၢ်ကါဘၣ်နီၤ, လၢပမ့ၢ်ဘၣ်ကွၢ်လၢ တၢ်ကွဲးန့ၣ် ဘၣ်ဟ့ၣ်မ့ၢ်စ့ 6 နၣ်ရံၣ်ဘၣ်နီၤ, ယကိးနီၤ ပှၤကွဲးဒီတဘိလီၤဘၣ်နီၤ, တုၤလၢနၢ်ကၤထံးကတၢၢ်, ကစၢ်ယွၤအတၢ်ဆိၣ်ဂ့ၤဘၣ်နီၤ, ကစၢ်ယွၤ ဟ့ၣ်ယၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးလၢ 6 နၣ်ရံၣ်အတီၢ်ပူၤန့ၣ် ယလဲၤခီဖျိအီၤန့ၣ်လၢကစၢ်ယွၤအဂံၢ်အဘါအဃိသတးန့ၣ် ယစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤနီၤ. လၢကစၢ်ယွၤန့ၣ်မ့ၢ်ကစၢ်လၢအဂ့ၤ, ဒီးမ့ၢ်ကစၢ်လၢမၤတၢ်လၢအကတီၢ်ကတီၢ်, လၢပမ့ၢ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲနီၤ, တၢ်သံဒ်ကစၢၢ်ကဆူးဒၣ်လဲာ်န့ၣ် ကစၢ်ယွၤန့ၣ်အိၣ်ဒီးယၤ, ဒီးယလဲၤခီဖျိအီၤန့ၣ်လၢယတၢ်ကွဲးတၢ်ကါ 6 နၣ်ရံၣ်အတီၢ်ပူၤ, ဒီးလဲၤခီဖျိအသးန့ၣ်လၢကစၢ်ယွၤအဂံၢ်အဘါအဃိသတးန့ၣ် ယစံးဘျုးကစၢ်ယွၤလၢယသးဒီဖျၢၣ်ညါလီၤ. ဒီးဖဲန့ၣ်န့ၣ် နကွဲးအီၤဝံၤလံ, ဒီးကသံၣ်သရၣ်န့ၣ်ကွဲးနၤဝံၤလံ, ဒီးဖဲန့ၣ်န့ၣ် ပှၤကွဲးနၤဝံၤန့ၣ် တမ့ၢ်အီၤဒီးဝံၤဘၣ်, ကသံၣ်သရၣ်လွဲကဒီးလၢအသီတဂၤလီၤနီၤ, နဘၣ်ကလဲၤကဒီးလၢအသီတဂၤလၢ နကကူးအီၤဒီးနသးလီၤ. ဖဲန့ၣ်န့ၣ် ကသံၣ်သရၣ်လွဲဒီးနၤလၢ ကသံၣ်သရၣ်မုၣ်တဂၤတဲဒၣ်လၢ လဲၤဘ့ကၠံ အနုမျိုးရောင်ခြည် ဌာန ဘၣ်နီၤ, ဒီးနတသ့ၣ်ညါဘၣ် ဝ့ၢ်တကူၣ် နဘၣ်လဲၤ စုံစမ်း နဘၣ်လဲၤ, ဒီးယစံးဘျုးဘၣ်စ့ၢ်ကီး ယဝဲၢ်သရၣ်ဂ့ၤဂ့ၤန့ၣ်ဘူးဘၣ်နီၤ, အဝဲဃုန့ၢ်ဝဲ ကသံၣ်သရၣ်မုၣ်ဝဲလီၤအတၢ်လဲၤကျဲ နဲၣ်ပျးန့ၢ်ဝဲ ဆှၢပျးန့ၢ်ဝဲတခါတခါ, ကစၢ်ယွၤကျဲၤန့ၢ်ဝဲတခါတခါဒ်န့ၣ်အသိး, လၢပကလဲၤဆ့ကၤလၢပလဲၤတဘၣ်ဘၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤဘၣ်နီၤ, ဒီးပလဲၤတုၤ, ဒီးဖဲန့ၣ်န့ၣ် ကသံၣ်သရၣ်မုၣ်အဝဲတဲဒၣ် တဲအီၤဒီးဝဲဒၣ်, တမ့ၢ် န့ၢ်ယီဂၤသံလၢ ယတီယသ့ၣ်ညါမး, တဲဒၣ်, နာ်က့ဒီး တဘၣ်ကိၢ်တၢ်နီတမံၤတဂ့ၤဒီး အီကသံၣ်ဘၣ်နီၤ, အီကသံၣ်ဒီး တသက်လုံး ဆေးကိုတော့ သောက်သွားတဲ့, အသက်ရှင်နေရမယ် ဒီးတဲနၤဒ်န့ၣ်စ့ၢ်, ဘၣ်ဆၣ်သနာ်က့ဒီး ကသံၣ်လၢ အနုမျိုးရောင်ခြည် လၢယကအီဘၣ်အဂီၢ်န့ၣ်ဒီး နဘၣ်ခိးဘၣ်နီၤ, နဘၣ်ခိးဒီး အဝဲန့ၣ် နမ့ၢ်ပှ့ၤအီလၢ အထူးကူ နမ့ၢ်ပှ့ၤအီလၢအပျ့ၤဆ့ကၤန့ၣ်ဒီး ကလၢာ် 50, 60, 70 ဒီး နာ်က့န့ၣ်န့ၣ် န့ၢ်ဆ့မးန့ၣ်လီၤဒီး ဘၣ်ဆၣ်သနာ်က့နဘၣ်ခိးဒီး ယတီ ဟုတ်ကဲ့ လီၤဖဲန့ၣ်ဘီဒ်န့ၣ်ဒီး နာ်က့ဒီးက့ၤဒီး မ့ၢ်အိၣ်တလါပှဲၤနီၤမး ဟဲထီၣ်ပၠးကဒီးဒီး လီၤဖဲန့ၣ်န့ၣ် ယလဲၤလီၤတလါ ဟဲက့ၤထီၣ်ဘၣ်နီၤ, ဟဲက့ၤထီၣ်လီၤတလါပှဲၤဒီး တလါပှဲၤဒီးဒီးယလဲၤကဒီး အလီၤန့ၣ် ယလဲၤကဒီးလီၤန့ၣ် ကသံၣ်သရၣ်မုၣ်န့ၣ် တဲအီၤဒီးယၤဒ်လဲၣ်န့ၣ်, အန့ၣ်ဒီး သမီးဒီး အိၣ်ခဲအံၤန့ၣ်ဘၣ်နီၤ, အနုမျိုးရောင်ခြည် ဆေးန့ၣ်ကတုၤဘၣ်နီၤ, နာ်က့ဒီးလၢ ပှၤညီလၢကအီတၢ်တဂၤန့ၣ်ဒီး တၢ်ဆဲးသွဲၣ်ဒီး တၢ်ဆဲးသွဲၣ်ဒီးတန့ၢ်ဘၣ်ဘၣ်နီၤ, အဃိသတးန့ၣ်ဒီး တၢ်ကထုးနုာ်ယၤလၢ အဝဲအခၢၣ်စးဘၣ်နီၤ, ဒီးဖဲန့ၣ်န့ၣ်ဒီးလၢ ပှၤဂၤ 70 အကျါဘၣ်နီၤ, ပှၤညီလိၣ်တဂၤဒီး အဃိတၢ်ကထုးနုာ်ယၤလၢဖဲအကျါဖဲန့ၣ်ဘၣ်နီၤ, အဃိသတးန့ၣ်န့ၣ် ယဘၣ်ဟဲထီၣ်ဒီးဘၣ်နီၤ, လၢပမ့ၢ်တဲလၢကစၢ်ယွၤအတၢ်ကတဲာ်ကတီၤန့ၣ်နီၤ, လၢယကူးဘၣ်လိာ်ယသးရှဲရှဲဘၣ်နီၤ, လၢကူးထိ က့ၣ်စးကူးထိလၢအမ့ၢ်ဝဲဒၣ် ရောင်ခြည် ကူးထိန့ၣ်လၢတလါအတွင်းန့ၣ် ယကူးဘၣ်ယသးဘၣ်နီၤ, တၢ်ခဲလၢာ်န့ၣ် ကစၢ်ယွၤကတဲာ်ကတီၤလၢ အကတီၢ်အကတီၢ်လီၤဘၣ်နီၤ, အဃိသတးဒီး တၢ်လဲၤခီဖျိဒုးခး တၢ်လဲၤခီဖျိဒုးကီခဲနၤ, ဘၣ်ဆၣ်သနာ်က့ ကစၢ်ယွၤဟ့ၣ်ယၤဂံၢ်ဘါ တုၤလၢမုၢ်ဆါတနံၤအံၤန့ၣ် တမ့ၢ်လၢယဂံၢ်ယဘါဘၣ်, မ့ၢ်ဒၣ်လၢကစၢ်ယွၤအဘျုးအဖှိၣ်, ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါခဲလၢာ်လီၤဘၣ်နီၤ. လၢ ပမ့ၢ်ကွၢ်ပှၤလၢအဘၣ် cancer တဂၤလီၤန့ၣ်န့ၣ် အိၣ်ဒၣ်လီၤလၢ အလါခံလါသၢလါဒီး စူးကွံာ်သးလီၤဘၣ်နီၤ. ဘၣ်ဆၣ်သနာ်က့နီၤ လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါလီၤ. ယဘၣ်လဲၤဘ့ကၠံခဲစၢၣ်လီၤ. ဘၣ်ဆၣ်သနာ်က့လၢကစၢ်ယွၤအဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါအဃိသတးန့ၣ် ယအိၣ်မူဘၣ်တုၤလီၤလၢ မုၢ်ဆါဒီးနၣ်ရံၣ်အံၤ ဂီၤဒီးကတီၢ်ဒီးနၣ်ရံၣ်အံၤအဃိသတးန့ၣ် ယစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢယသးဒီဖျၢၣ်ညါန့ၣ်လီၤ. ပမ့ၢ်လဲၤခီဖျိကွၢ်ဆၢၣ်မဲာ် တၢ်လဲၤခီဖျိနီၤ တၢ်ကီတၢ်ခဲလၢကိၢ်ဂီၤကီခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့နီၤ ကစၢ်ယွၤမ့ၢ်ကစၢ်လၢအဒိၣ်န့ၢ်ပှၤခဲလၢာ်လီၤ. ဒီးယမ့ၢ်ကွၢ်ခဲအံၤန့ၣ် မဟါတနံၤန့ၣ် ယမၤတဃီၤဘၣ်, ယဆိကမိၣ်လၢ ယတဟဲလၢၤဘၣ်. လၢယဖိမုၣ်အပၢ်တဲဒၣ် နမ့ၢ်တၢ်ဆိၣ်ဂ့ၤလဲၤပူၤကဒီးနၤနၤ, ဒီးဖဲန့ၣ်န့ၣ် ယတဲကစၢ်ယွၤဧၢ, နမ့ၢ်ပာ်မူဒံးယၤမ့ၢ် မၤဘျါက့ၤအီၤယၤမ့ၢ်, မဟါတနံၤန့ၣ် ယကိာ်အူကိာ်ကဲဒီဂၤ ယကိာ်အူကိာ်ဆီဒ်လဲၣ်မး ယတဲတဘၣ်ဘၣ်. နာ်က့ကစၢ်ယွၤ ယလဲၤခီဖျိအီၤန့ၣ်ဘၣ်နီၤ လၢကစၢ်ယွၤအဂံၢ်အဘါ လၢဘူးဂီၤဒီးနၣ်ရံၣ်အံၤ လၢကစၢ်ယွၤအဘျုးအဖှိၣ်သး ယဟဲဆၢထၢၣ်ဘၣ်လၢ ယွၤဒီးပှၤဂီၢ်မုၢ်အမဲာ်ညါအဃိသတးန့ၣ် ယစံးဘျုးက့ၤကစၢ်ယွၤလီၤ. ဒီးလံာ်စီဆှံဖိတဲဝဲဒၣ် လူၤကၣ်အဆၢဒိၣ် 18 အဆၢဖိ 17, တၢ်လၢပှၤကညီမၤတသ့န့ၣ် ယွၤမၤဝဲဒၣ်သ့န့ၣ်လီၤ. ဒ်န့ၣ်အသိးလီၤ ဝံယံးရမံယၤ ဖဲလၢယပူၤလီၢ်နီၤ ဖဲလၢယကိာ်ဘိမံကိာ်အူကိာ်ဆီအဆၢကတီၢ်နီၤ, လံာ်စီဆှံလၢအဟ့ၣ်ဂံၢ်ဘါယၤန့ၣ် ဝံယံးရမံယၤအဆၢဒိၣ် 30 အဆၢဖိ 17, အဂ့ၢ်ဒ်အံၤ, ယကဒုးအိၣ်ဆူၣ်မၤကဲနၤ, ဒီးယကမၤဘျါနပူၤလီၢ်လီၤ. ယွၤစံးဝဲဒၣ်, ကစၢ်ယွၤအကလုၢ်ကထါတဲဝဲဒၣ်လၢလၢပှဲၤပှဲၤန့ၣ်လီၤ. ယကဒုးအိၣ်ဆူၣ်မၤကဲနၤ, ဒီးမၤဘျါက့ၤနပူၤလီၢ်လီၤ. ကစၢ်ယွၤတဲဝဲဒၣ်. ဒီးဝံယံးရမံယၤအဆၢဒိၣ် 17 အဆၢဖိ 14, ကစၢ်ဧၢ, မၤဘျါယၤတက့ၢ်, ဒီးယကဘျါလီၤ. အုၣ်က့ၤခီၣ်က့ၤယၤတက့ၢ်, ဒီးယကတူၢ်လိာ်တၢ်အုၣ်က့ၤခီၣ်က့ၤယၤလီၤ. အဒ်မ့ၢ်တၢ်ဂံၢ်တၢ်ဘါလၢယလဲၤခီဖျိအီၤတနံၤဘၣ်တနံၤလၢယတၢ်အိၣ်မူလီၤ. ပတဲနာ်က့လၢပကွဲးပကါဝံၤလီၤ. ဘၣ်ဆၣ်သနာ်က့ ကိၢ်အူကိၢ်ဆီဆါ ပမၤတဘၣ်ဘၣ်, ပမၤတဘၣ်ဘၣ်နီၤ, ပဘၣ်လဲၤခီဖျိအီၤလၢကစၢ်ယွၤအတၢ်ဂံၢ်တၢ်ဘါတနံၤဘၣ်တနံၤလီၤ. မ့ၢ်တနံၤနံၤကိၢ်အူနီၤ မ့ၢ်အီထံတဘဲဘၣ်, နမၤတဘၣ်ဘၣ်, နဘၣ်ဘါကစၢ်ယွၤလီၤ. ယမ့ၢ်လဲၤခီဖျိအဆၢကတီၢ်န့ၣ် ယလဲၤခီဖျိအီၤဒ်လဲၣ်န့ၣ် ယကိးထီၣ်အမံၤ, ယကိးထီၣ်ဒ်က့ၤဆၣ် ယကစၢ်ယွၤန့ၣ်ဒိၣ်န့ၢ်နၤ, က့ၤဆၣ်ယကစၢ်ယွၤန့ၣ်ဒိၣ်န့ၢ်နၤ, ဒီးယလဲၤခီဖျိအီၤလၢယတၢ်အိၣ်မူတနံၤဘၣ်တနံၤလၢ တၢ်ဆါဝဲအံၤလၢကစၢ်ယွၤအဂံၢ်အဘါလီၤဘၣ်နီၤ. ဒီးယိၤၡူအဆၢဒိၣ် 1 အဆၢဖိ 9, ယမၤလိာ်လံနၤတမ့ၢ်ဘၣ်, ပာ်ဆူၣ်နသးဒီးတံၤတဟီၣ်တက့ၢ်, ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤဖဲနလဲၤတၢ်တပူၤလၢ်လၢ်လီၤ. ပကမ့ၢ်သကိးပှၤသ့ၣ်တဖၣ်လၢလဲၤတၢ်လၢကစၢ်ယွၤအဂံၢ်ဘါ, ပပျံၤတၢ်လီၤ. တၢ်ဆူးတၢ်ဆါဘၣ်ပှၤ ပပျံၤတၢ်လီၤ. ပပျံၤတၢ် ပဘၣ်ယိၣ်တၢ် ပမၤတၢ်မနုၤမးတသ့ဘၣ်. သ့တမံၤန့ၣ် ပဘၣ်အးလီၤပသးလၢကစၢ်ယွၤအစုပူၤလီၤ. ကစၢ်ယွၤကမၤနၢၤန့ၢ်ပှၤသပှၢ်ကတၢၢ်န့ၣ် ပသမၢလီၤတူာ်ဘၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤလၢအဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢအဝဲဟ့ၣ်ခီဟ့ၣ်နီၤပှၤ လၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. အခဲအံၤန့ၣ် ပကလဲၤလၢတၢ်ထၢဖှိၣ်ဆၢကတီၢ်, ဒီးဖဲတၢ်ထၢဖှိၣ်ဆၢကတီၢ်န့ၣ် ပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤကစၢ်သးဘိယွၤလၢ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. အဆိန့ၣ် ပကလိၣ်ထီၣ်ဆိပတိၢ်မးပူၤ. ပကလုၢ်ထီၣ်သကိးပတိၢ်မးပူၤ. ကစၢ်သးဘိယွၤဧၢ, တၢ်ဘျုး တၢ်ဘျုး တၢ်ဘျုးဒိၣ်နီၢ်မးန့ၣ်လီၤ. ထီဘိဒီးထီဘိလီၤ. နပၢၤပှၤ နအံးထွဲကွၢ်ထွဲပှၤ, နဆိၣ်ဂ့ၤပှၤ, ထီဘိဒီးထီဘိန့ၣ် နဒုးသူၣ်ဒဲဝးတရံးဃာ်ပှၤလၢနတၢ်ဆိၣ်ဂ့ၤသ့ၣ်တဖၣ်အဃိ ပၢ်ဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. လၢနတၢ်ဆိၣ်ဂ့ၤအါမးအကျါန့ၣ် အိၣ်စ့ၢ်ကီးဒီးကျိၣ်စ့အိၣ်သ့ၣ်တဖၣ် လၢပကသုးဘၣ်စွဲဘၣ်အီၤန့ၣ်အိၣ်ဝဲအဃိ ပၢ်ဧၢ, တၢ်ဘျုးဒိၣ်နီၢ်မးလီၤ. ဆၢကတီၢ်နၣ်ရံၣ်ခဲအံၤ လၢပဟဲလၢကစၢ်ခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီး ပတိၢ်မၤအိၣ်ဖိသ့ၣ်တဖၣ်န့ၣ်လီၤ. ပၢ်ဧၢ, ဝံသးစူၤလီၤ တူၢ်လိာ်ဘၣ်ပတိၢ်မၤအိၣ်ဖိသ့ၣ်တဖၣ်အံၤ, ဒီးသုးဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤအပူၤန့ၣ်တက့ၢ်. ဒီးဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ ဟ့ၣ်မၤဘူၣ်မၤတီၢ်တၢ်ကိးဒံနီၢ်ဂၤဒဲး, သ့ၣ်တဖၣ်အတၢ်အိၣ်မူ ကဘၣ်ဘျုးဘၣ်ဆိၣ်ဂ့ၤဒိၣ်န့ၢ်အါန့ၢ်အလီၢ်, ဒီးကမ့ၢ်စ့ၢ်ကီးကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အလီၢ်နီၢ်ခိနီၢ်သးလၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးဒ်န့ၣ်အသိးန့ၣ်လီၤပၢ်ဧၢ, ပစံးဘျုးနၤဒိၣ်နီၢ်မး လၢပအိၣ်ဘၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအဲၣ်နၤတကးဒံးဘၣ်, အဲၣ်နတၢ်သးခုကစီၣ်တၢ်ဖံးတၢ်မၤ, အဲၣ်ပဝဲခရံာ်တၢ်အိၣ်ဖှိၣ်, ပဝဲဖိလံတဂၤဘၣ်တဂၤအဃိ, ပအိၣ်ဘၣ်ဒီး ပဒီပုၢ်ဝဲၢ်ပခိၣ်ပနၢ် ပမိၢ်ပပၢ်ဒ်သိးအံၤအဃိ စံးဘျုးနၤလီၤ. ဒီးကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်အဝဲသ့ၣ်တၢ်အိၣ်မူထူးထူးတီၤတီၤကိးဒံးနီၢ်ဂၤဒဲး, ဆိၣ်ဂ့ၤဘၣ်ပှၤလၢအဘၣ်ထွဲဒီးအဝဲသ့ၣ်ကိးဒံးနီၢ်ဂၤဒဲးန့ၣ်တက့ၢ်. ဆိၣ်ဂ့ၤဘၣ်ပတိၢ်မၤဘူၣ် ဒီးဆိၣ်ဂ့ၤဘၣ်ပှၤကိးဒံးနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်မံၤဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတိၢ်မၤဘူၣ်ဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ဖိပလံၤ သူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢတၢ်သ့လၢအိၣ်ဒီးအဝဲသ့ၣ်တဖၣ်န့ၣ် ပထံၣ်လၢဟ့ၣ်ဆၢက့ၤကစၢ်သးဘီၣ်ယွၤအဂ့ၤကတၢၢ်အဃိန့ၣ်လီၤ. ဒီးတကးဒံးဘၣ် ပစံးဘျုးဘၣ်စ့ၢ်ကီး ပခိၣ်ပနၢ် သရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲအဝဲသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်အဂုၤအဂၤတအိၣ်လၢၤဘၣ်အဃိဒီး ပစံးဘျုးဘၣ်က့ၤကစၢ်သးဘိယွၤဒိၣ်နီၢ်မးန့ၣ်လီၤ. မ့ၢ်လၢကစၢ်သးဘိယွၤအဘျုးတၢ်ဆိၣ်ဂ့ၤအဃိ လၢသးတဖျၢၣ်ဃီန့ၣ် ပအိၣ်ဘၣ်လၢခီၣ်ထံးမဲာ်ညါ လၢတၢ်သဘျ့အဃိ ပစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ဒီးဒ်န့ၣ်အသိးလီၤ ပစံးဘျုးဘၣ် ပပုၢ်ဒ့မုၣ်သရၣ်မုၣ်လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အိၣ်သးမ့ၢ်ဂ့ၤ, ဒီးခဲက ပသရၣ်မုၣ် ပပုၢ်ဒ့မုၣ်သရၣ်မုၣ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ပစံးဘျုးဆိအီၤ, ဒ်န့ၣ်အသိး ပစံးဘျုးဆိစ့ၢ်ကီးပသရၣ်ဒိၣ်လၢခဲက လၢကဟ့ၣ်ပှၤလၢတၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. ဒီးဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ပဝဲတနီၤဒုန့ၣ်ပအိၣ်ဖဲအံၤ, ဒီးပဝဲတနီၤဒုန့ၣ်ပအိၣ်ဝဲဒၣ်လၢဆဲးကျိးန့ၣ်တီအတီၤန့ၣ်လီၤ. သနာ်က့ပစံးဘျုးဘၣ်သုကိးဒံနီၢ်ဂၤဒဲးလၢသးတဖျၢၣ်ဃီလီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးမုၢ်ဂီၤနၣ်ရံၣ်အံၤ ပှၤလၢကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ်သရၣ်မုၣ်အဲၣ်ဖီထူလီၤ. အဆိန့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤဒီးပသရၣ်မုၣ် အဝဲကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီးပသရၣ်ဒိၣ်က့ၤပှၤလၢတၢ်ဆိၣ်ဂ့ၤလီၤ. တၢ်ထု ပဘါထုကဖၣ် လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤသ့တၢ်လၢာ် တၢ်အဲၣ်ပၢ်ကစၢ်ယွၤဧၢ, မ်နမံၤကဘၣ်တၢ်ပာ်စီဆှံအီၤ, မ်နမံၤကဘၣ်တၢ်ပာ်လၤပာ်ကပီၤအီၤ စိၤစိၤဃၣ်ဃၣ်တက့ၢ်. နဘျုးဒီးနတၢ်ဆိၣ်ဂ့ၤအဃိ နစိာ်ဆှၢခီဖျိတ့ၢ်ပှၤ, ပအိၣ်မူပလဲၤခီဖျိဘၣ်တ့ၢ်တၢ်, တၢ်လွဲၢ်က့ၤဂီၤ, တၢ်မံဟူထီၣ်သါလီၤ, ဒ်န့ၣ်အသိး တၢ်မံအိၣ်ဖျါထီၣ်အကလုာ်ကလုာ်ဘၣ်ဆၣ်သနာ်က့ဒီး ပမူသ့ ပလဲၤခီဖျိသ့ မ့ၢ်ထဲနဘျုးနတၢ်ဆိၣ်ဂ့ၤ, ဒီးဒ်န့ၣ်အသိး နဒုးတုၤဃီၤကဒီးပှၤ, နဒုးချုးန့ၢ်ကဒီးပှၤလၢနံၣ်သီလါသီ, ဒီးတကးဒံးဘၣ် တနံၤစ့ၢ်ကီး ပချုးန့ၢ်ကဒီးမုၢ်နံၤစီဆှံဒ်သိးအဃိ တၢ်ဘျုးဒိၣ်မးန့ၣ်လီၤ. တဂီၤညါအံၤ နဟ့ၣ်ပှၤတၢ်ခွဲးတၢ်ယာ်, နထုးဖှိၣ်ဃာ်ဖှိၣ်ပှၤလၢသရိာ်စီဆှံပူၤ လၢပကဟဲဘူၣ်ဘါမၤလၤကပီၤနၤအဂီၢ်လီၤ. ဘၣ်ဆၣ်ဒီး ဖဲဒ်ပမ့ၢ်တၢ်အသိးလီၤ. တၢ်လၢပထံၣ်တ့ၢ်လံအီၤ, တၢ်လၢပနၢ်ဟူတ့ၢ်လံအီၤ, တၢ်လၢပသးဝံၣ်တ့ၢ်လံအီၤလၢထါယူၢ်ဖျၢၣ်သ့ၣ်တဖၣ်စ့ၢ်ကီး, မ်ကမ့ၢ်က့ၤတၢ်လၢမၤဂၢၢ်မၤကျၢၤက့ၤပတၢ်စူၢ်တၢ်နာ် လၢပကမူပကလဲၤကဒီးတၢ်ခါဆူမဲာ်ညါ လၢတဂၤဘၣ်တဂၤပတၢ်အိၣ်မူပတၢ်လဲၤခီဖျိအဖီခိၣ်ကသ့အစ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. တကတီၢ်ဒီးနၣ်ရံၣ်ခဲအံၤစ့ၢ်ကီး လၢတၢ်နာ်တမံၤဃီ ပစူးလီၤသကိးပခိၣ်လီၤ. ဘၣ်ဆၣ်ဒီး နကတြူာ်ကွံာ်ပျၢ်ကွံာ်ပှဲၤကိးဒံကနီၢ်ဒဲး ပတၢ်တူၢ်တၢ်ကမၣ်သ့ၣ်တဖၣ်လၢကစၢ်ခီၣ်ထံးမဲာ်ညါခဲလၢာ်, ဒီးကစၢ်ကတူၢ်လိာ်ဒီးဒိကနၣ်ပတၢ်ဃ့လၢဆၢကတီၢ်ဒီးနၣ်ရံၣ်ခဲအံၤတက့ၢ်. ကစၢ်ဧၢ, ပစံးဘျုးနၤဒိၣ်မးလီၤ. ပပုၢ်ဒ့မုၣ်သရၣ်မုၣ်မုၢ်ကၠံဝဲလီၤ. အတၢ်လဲၤခီဖျိတၢ်အိၣ်မူတၢ်ကွၢ်ဆၢၣ်မဲာ်ဒ်တဘီၣ်ဘၣ်. ဘၣ်ဆၣ်သနာ်က့ နဘျုးဒီးနတၢ်ဆိၣ်ဂ့ၤ နတၢ်အဲၣ်အီၤအဃိသတး ပထံၣ်ဘၣ်လၢမုၢ်တဂီၤညါအံၤ ဟဲဆၢထၢၣ်ဘၣ်လၢပမဲာ်ညါကဲ, ဟဲပာ်ဖျါထီၣ်က့ၤနတၢ်မၤဂ့ၤသ့ၣ်တဖၣ်လၢပမဲာ်ညါအဃိ ပသးခုဒိၣ်မးလၢနဆိၣ်ဂ့ၤ ပပုၢ်ဒ့မုၣ်သရၣ်မုၣ်တဂၤအံၤလီၤ. ဆိၣ်ဂ့ၤဒံးအီၤ, ဟ့ၣ်ဒံးအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့လၢပှဲၤတက့ၢ်. ဆၢကတီၢ်ခဲအံၤဒၣ်လဲာ် တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး တဘျါဘၣ်ဒံးဘၣ်. ဘၣ်ဆၣ်သနာ်က့ နမ့ၢ်ကစၢ်လၢအသ့တၢ်လၢာ်, အဝဲမ့ၢ်တ့ၢ်လံပှၤတဂၤလၢနာ်နၤအသိး ကစၢ်ဧၢ, ကသံၣ်လၢအီဝဲစဲးဝဲဖှူဝဲ ပှၤကညီမ့ၢ်မးလၢအစုဘၣ်ဆၣ်သနာ်က့ဒီး ပနာ်သပှၢ်ကတၢၢ်လၢတၢ်စိတၢ်ကမီၤ ကမ့ၢ်တၢ်လၢခီဖျိသးလၢကစၢ်အိၣ်, ကမ့ၢ်တၢ်လၢမၤသံကွံာ်တၢ်ဆါဃုာ်ဃာ်ခဲလၢာ်, ပပုၢ်ဒ့မုၣ် ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ကသူၣ်ခုသးခုသူၣ်မံသးမံဘၣ်က့ၤလၢလီၢ်ကျဲသနၢ်ဒၣ်ဝဲကသ့စ့ၢ်ကီး ပလိၣ်နတၢ်မၤအစၢၤန့ၣ်လီၤ. ပသ့ၣ်ညါဘၣ်လၢအဝၤသးဘိမ့ၢ်ဂ့ၤ အဖိမုၣ်ဖိမ့ၢ်ဂ့ၤ ကပှဲၤဒီးတၢ်သူၣ်ခုသးခု, ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ခီဖျိလၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်သိးအံၤန့ၣ် တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ်အိၣ်အါမးလီၤ. ပနၢ်ဟူဘၣ်လီၤ. အဝဲဒ်တၢ်လၢာ်ဘူၣ်လၢာ်စ့ၤအဖီခိၣ် ကစၢ်ယွၤသုးကျဲၤကတဲာ်ကတီၤန့ၢ်အီၤလၢကလူးသ့ၣ်တဖၣ်လီၤ. အဝဲဒိးန့ၢ်ဘၣ်တၢ်ဆိၣ်ဂ့ၤအကျဲးစၢးသ့ၣ်တဖၣ်အိၣ်အါမးလီၤ. ဘၣ်ဆၣ်သနာ်က့ ကစၢ်ကတဲာ်ကတီၤစ့ၢ်ကီးန့ၢ်အီၤတၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် ကဘၣ်လဲၤဒိးပၠးကဒါခံက့ၤအသးအိၣ်ဒံးလီၤ. ဘၣ်ဆၣ်သနာ်က့ ကစၢ်ဧၢ, နကသုးကျဲၤကတဲာ်ကတီၤန့ၢ်အီၤတၢ်ဆိၣ်ဂ့ၤအကျဲ, အဝဲစ့ၢ်ကီးကလဲၤခီဖျိဝဲန့ၣ် လၢနစိနကမီၤကသ့စ့ၢ်ကီး ပလိၣ်နတၢ်မၤအစၢၤန့ၣ်လီၤ. ကစၢ်ဧၢ, ဒ်န့ၣ်အသိးလီၤ နကဆိၣ်ဂ့ၤဘၣ်စ့ၢ်ကီးလီၤ ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤလီၤ. မူဒီးလဲၤတံၢ်တၢ်, အိၣ်ဖျိအိၣ်ဖျါထီၣ်တံၢ်, အိၣ်ဂၢၢ်အိၣ်ကျၢၤဘၣ်တံၢ်အဃိ တၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ်ဒီး ပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤ ကဘၣ်မူကဘၣ်လဲၤကဒီးတၢ်ခါဆူမဲာ်ညါလီၤ. မူဒါအိၣ်လၢတၢ်အိၣ်ဖှိၣ်ထူၣ်မိၢ်ပှၢ်လၢတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်, တၢ်အိၣ်ဖှိၣ်သရၣ်သမါသ့ၣ်တဖၣ်, တၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ်စုပူၤလီၤ. ဘၣ်ဆၣ်ဒီး ဒ်ပမိၢ်ခရံာ်တၢ်အိၣ်ဖှိၣ်ဒီးမူဒီးလဲၤတံၢ်လံတၢ် တဂၤလၢအလီၢ်ကျဲသနာ် ပှဲၤဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သးအသိး ခါဆူမဲာ်ညါစ့ၢ်ကီး ကမူကလဲၤတၢ် ကဟံးလိာ်စု မၤသကိးတၢ်လၢယွၤတၢ်သးတဖျၢၣ်ဃီ, ဒီးပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤစ့ၢ်ကီး ဒ်ဒိၣ်ဖျါ ဒ်အိၣ်ဖျါတ့ၢ်လံလၢ ဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်အသိး ကမ့ၢ်တၢ်အိၣ်ဖှိၣ်လၢဒိၣ်လၢနီၢ်ခိ ဒိၣ်လၢသူၣ်လၢသး ခံမံၤခံထြၢလၢာ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပပၢ်သရၣ်ဒိၣ်လီၤ. နဃုထၢနနၢ်နံတ့ၢ်အီၤအသိး အဝဲကျဲးစၢးဟံးထီၣ်မၤနမူဒါဂ့ၤဒိၣ်မးလီၤ. ကစၢ်ကဆိၣ်ဂ့ၤဒံးအီၤ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဒီးဟံၣ်ဖိဃီဖိဒၣ်ဝဲစုာ်စုာ်, တၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤ, ဒီးကသးခုသးမံသးမုာ်ဘၣ်လၢမၤဘၣ်နတၢ်ဖံးတၢ်မၤဒ်သိးကသ့စ့ၢ်ကီး ပလိၣ်နတၢ်မၤအစၢၤန့ၣ်လီၤ. ပှၤလၢအမၤသကိးတၢ်လၢပပၢ်တၢ်အိၣ်ဖှိၣ်သးစၢ်ပှၤနဲၣ်တၢ်မ့ၢ်ဂ့ၤ, တၢ်အိၣ်ဖှိၣ်ထူၣ်မိၢ်ပှၢ်လၢတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ပှၤလၢအပၢၤဒၣ်ကစၢ်အတၢ်စုလီၢ်ခီၣ်ခိၣ်သ့ၣ်တဖၣ်မ့ၢ်ဂ့ၤ, တၢ်အိၣ်ဖှိၣ်ပှၤကွဲးလံာ်သ့ၣ်တဖၣ်မ့ၢ်ဂ့ၤ, ဝဲၤကျိၤတကျိၤဘၣ်တကျိၤခိၣ်နၢ်သ့ၣ်တဖၣ်မ့ၢ်ဂ့ၤ, အဝဲသ့ၣ်တဖၣ်စ့ၢ်ကီးတဂၤဒီးတဂၤမူသကိးလဲၤသကိးတ့ၢ်တၢ် မၤတ့ၢ်တၢ်အသိး ကအိၣ်ဒီးတၢ်အဲၣ်တၢ်ကွံတၢ်နၢ်ပၢၢ်လိာ်သး, ဒီးပမိၢ်ခရံာ်တၢ်အိၣ်ဖှိၣ်စ့ၢ်ကီး ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအါန့ၢ်ဒံးအလီၢ်အဆၣ်တဖၣ်အဆၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. မ့ၢ်တၢ်အိၣ်ဖှိၣ်တဖှိၣ်လၢ အဲၣ်ဝဲဒၣ်ပှၤလၢအဃၢၤလီၤ. ပသ့ၣ်ညါဘၣ်လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤ ပှၤလၢဟဲအိၣ်ကဒုသ့ၣ်တဖၣ်အိၣ်အါမးလီၤ. ခီဖျိထံကီၢ်တၢ်အိၣ်သးဒ်သိးအဃိသတးန့ၣ် ပှၤလၢဟဲအိၣ်ကဒုသ့ၣ်တဖၣ်စ့ၢ်ကီး ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ကပှဲၤဒီးတၢ်သူၣ်ခုသးခုတမံၤဃီကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဘၣ်ဆၣ်ဒီး ပမိၢ်ခရံာ်တၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံကနၣ်ဒီး ဟံၣ်ဒူၣ်ဃီထၢတဒူၣ်ဘၣ်တဒူၣ် တၢ်ဆိၣ်ဂ့ၤတမံၤဃီကလီၤဘၣ်လၢအဝဲသ့ၣ်အလိၤ, နံၣ်သီလါသီဒ်သိးအံၤန့ၣ် ကသးခုသးမံသးမုာ်ဘၣ်ဝဲ ကိးဒူၣ်ကိးထၢဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပထံၣ်မှံက့ၤလီၤ တၢ်အိၣ်ဖှိၣ်ဖိလံၤပျဲၢ်ဘီၣ်တနီၤလီၤ. ကအိၣ်လၢသိကရၢၢ်ချၢကအိၣ်လီၤ. ဘၣ်ဆၣ်ဒီးကစၢ်ဧၢ, ပသ့ၣ်ညါဘၣ်လၢတၢ်အိၣ်ဖှိၣ်တနီၤဒုးကလဲၤ, တၢ်အိၣ်ဖှိၣ်ခိၣ်နၢ်တနီၤကလဲၤတ့တ့ၢ်အီၤလံ. ဘၣ်ဆၣ်သနာ်က့တတူၢ်လိာ်ဝဲဒ်ကအိၣ်ဒံးလီၤ. ဘၣ်ဆၣ်သနာ်က့ကစၢ်ဧၢ, နကမ့ၢ်တၢ်လီၤလး, နကကတိၤကသွံတၢ်ဒီးအီၤ, မုၢ်တနံၤစ့ၢ်ကီး ပနာ်သပှၢ်ကတၢၢ်လၢကမ့ၢ်က့ၤတၢ်တမံၤဃီဒီးပှၤလၢပၢ်ယွၤအဂီၢ်ထံး, အဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်က့ၤတၢ်သးခုတၢ်သးမံတၢ်သးမုာ် လၢအလီၢ်ကျဲသနၢ်ဒၣ်ဝဲ, ဒီးကစၢ်ကဆိၣ်ဂ့ၤဘၣ်က့ၤအီၤကိးဒံကနၣ်ဒဲးကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ပသ့ၣ်ညါဘၣ်လၢပမိၢ်ခရံာ်တၢ်အိၣ်ဖှိၣ်တဖှိၣ်အံၤအသးကံၢ်ပူၤ ပှၤဘၣ်ဆူးဘၣ်ဆါသ့ၣ်တဖၣ်အိၣ်အါမးလီၤ. ကစၢ်ကဆိၣ်ဂ့ၤက့ၤပှၤလၢတူၢ်ဘၣ်, ပှၤလၢကွၢ်ဆၢၣ်မဲာ်ဘၣ်, ပှၤလၢဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်စ့ၢ်ကီး ကစၢ်ကတဲာ်ကတီၤမၤဘျါဘၣ်န့ၢ်က့ၤအီၤလၢကစၢ်အစိကမီၤတက့ၢ်. ပထံၣ်မှံက့ၤလီၤ ပပုၢ်ဒ့မုၣ်သရၣ်မုၣ်မူသီအမိၢ်မိၢ်လီၤ. အဝဲစ့ၢ်ကီး ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါနးဒိၣ်မးလီၤ. ဘၣ်ဆၣ်သနာ်က့လီၤ ပိာ်မုၣ်ဆါသွံၣ်တဂၤလၢတၢ်နာ်နီၢ်နီၢ် ထိၣ်ထဲနစ့ၢ်ကီးထံး ဘျါက့ၤဝဲန့ၢ်သ့အသိးန့ၣ်, လၢတၢ်နာ်တမံၤဃီကစၢ်ဧၢ, ပတဲဘၣ်နၤလၢမိၢ်တဂၤအံၤအတၢ်တူၢ်ဘၣ်, အတၢ်ကွၢ်ဆၢၣ်မဲာ်ဘၣ်, အတၢ်ဒိးန့ၢ်ဘၣ်တၢ်ဆူးတၢ်ဆါသ့ၣ်တဖၣ်လီၤ. နကကတဲာ်ကတီၤမၤဘျါဘၣ်န့ၢ်က့ၤအီၤ, ကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, တၢ်သူၣ်ခုသးခုနီၢ်နီၢ် လၢခီဖျိက့ၤသးလၢနအိၣ်ကသ့စ့ၢ်ကီး ပလိၣ်နတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ ဆိၣ်ဂ့ၤဘၣ်စ့ၢ်ကီးဒ်လီၤ ပထံပကီၢ်တဘ့ၣ်အံၤလီၤ. ကမ့ၢ်က့ၤထံကီၢ်လၢအိၣ်ဃူအိၣ်ဖိး, ထံကီၢ်လၢအိၣ်က့ၤဒီးတၢ်အဲၣ်တၢ်ကွံ, ထံကီၢ်လၢအိၣ်က့ၤဒီးတၢ်နၢ်ပၢၢ်လိာ်သး, ထံဖိကီၢ်ဖိလၢဟးအိၣ်ကပၤအံၤသ့ၣ်တဖၣ် ဟးအိၣ်ကဒုသ့ၣ်တဖၣ်စ့ၢ်ကီး, အဝဲသ့ၣ်တဖၣ်စ့ၢ်ကီး ကဒိးန့ၢ်ဘၣ်က့ၤတၢ်ခုကယာ်, ကဒိးန့ၢ်ဘၣ်က့ၤတၢ်ဆိၣ်ဂ့ၤ, မုၢ်တနံၤစ့ၢ်ကီးလၢပဝဲပှၤကညီပတနၢ်ပၢၢ်အဆၢကတီၢ်န့ၣ် ပှၤလၢဟးအိၣ်ကဒုသ့ၣ်တဖၣ်စ့ၢ်ကီး ကက့ၤအိၣ်ဘၣ်က့ၤလၢလီၢ်ကျဲသနာ်ဝဲ ကသ့ဘၣ်စ့ၢ်ကီးပလိၤနတၢ်မၤစၢၤန့ၣ်လီၤ. ဒ်န့ၣ်အသိးလီၤ မုၢ်တဂီၤညါအံၤစ့ၢ်ကီး ပဝဲယွၤအပိာ်မုၣ်သ့ၣ်တဖၣ်စ့ၢ်ကီး ဖဲပာ်ဖှိၣ်ထီၣ်ပသး, ဒ်န့ၣ်အသိးလီၤ လၢကလံၤကျါသ့ၣ်တဖၣ်အိၣ်ဝဲဒၣ်အါမးလီၤ. လၢတၢ်နာ်တမံၤဃီ ပစိာ်လီၤသကိးပခိၣ်လီၤ. ကစၢ်ဧၢ, ပတၢ်လိၣ်သ့ၣ်တဖၣ်အိၣ်အါမး, မၤလၢမၤပှဲၤဘၣ်န့ၢ်က့ၤပတၢ်လိၣ်, ပတၢ်အိၣ်မူပတၢ်လဲၤကျဲခါဆူညါစ့ၢ်ကီး ကစၢ်ကဟံးပစုနဲၣ်ပကျဲသိၣ်လိနဲၣ်ယုာ်ပှၤ, ပကမူပကလဲၤခီဖျိဘၣ်တၢ်, ပကပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤလၢလၢလၢပှဲၤပှဲၤ, အဘူးကတၢၢ်လၢမုၢ်တနံၤအံၤစ့ၢ်ကီး ပတၢ်အိၣ်မူပတၢ်လဲၤကျဲ ဒီးပတၢ်ဘူၣ်ဘါတၢ်ရဲၣ်တၢ်ကျဲၤလၢအိၣ်လီၤတဲာ်သ့ၣ်တဖၣ်စ့ၢ်ကီး ပဒိးပၢဒိးအလီၢ်ပသးလၢကစၢ်စုပူၤ, ပၢပၢဆှၢခွံယာ်ပှၤဒ်တၢ်ဘၣ်ကစၢ်အသး, လၢနဖိခွါခရံာ်မံၤအဃိပဃ့နၤ, တၢ်အဲၣ်ပၢ်ယွၤအိၣ်လၢမူခိၣ်ဧၢ. တချုးလၢပလဲၤလၢတၢ်ဆိၣ်ဂ့ၤပျၢ်ဒံးဘၣ်ဒီး ပကဝဲသ့ၣ်ကိးဂၤဒဲး ပကပာ်ဖှိၣ်သကိးပသးဒီးဘါထုကဖၣ် လၢဖိမုၣ်သရၣ်မ့ၢ်ကၠူဝဲ လၢတနံၤအံၤဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်တၢ်ကိၢ်အူကိၢ်ကဖးတခါအံၤအဂီၢ် ပကပာ်ဖှိၣ်သးဘါထုကဖၣ်တစိၤ လၢ မ့ၢ်ဝံၤမးကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ဘါထုကဖၣ်သကိးလၢတၢ်သးတဖျၢၣ်ဃီကိးဂၤဒဲး. ကစၢ်သးဘိယွၤဧၢ, ကစၢ်အဖိမုၣ်တဂၤအံၤ အဝဲနာ်ဝဲဒၣ် ကစၢ်ယွၤဒိၣ်န့ၢ်ဒံးတနံၤအံၤတၢ်ဆူးတၢ်ဆါလၢအမၤတံာ်တာ်အီၤလၢမ့ၢ်ဒၣ် လည်ပင်းကြီး cancer န့ၣ်လီၤ. ဒီးတနံၤအံၤကသံၣ်သရၣ်သ့ၣ်တဖၣ် ကစၢ်ယွၤဟ့ၣ်ဃာ်အီၤတၢ်စိတၢ်ကမီၤကစီဒီ ဘၣ်ဆၣ်တနံၤညါအံၤ တၢ်ဂ့ၢ်တနီၤနီၤ လၢပှၤကညီမၤတသ့ဘၣ်န့ၣ် ခီဖျိလၢပျဲၢ်ဘီၣ်ဖိလံၤသ့ၣ်တဖၣ် ပာ်ဖှိၣ်သးလၢတၢ်သးတဖျၢၣ်ဃီ, ဒီးဘါထုကဖၣ်သကိး, ဂၢ်လီၤသကိးတၢ်ထုကဖၣ်, ဒီးကွၢ်ထီၣ်တၢ်သးကညီၤဆူ ကစၢ်ဖိမုၣ်ဖိခွါလၢဘၣ်ဆူးဘၣ်ဆါအဃိဒီး ပှၤဘၣ်ဆူးဘၣ်ဆါသ့ၣ်တဖၣ် ကစၢ်ယွၤမၤဘျါက့ၤအီၤတမ့ၢ်လၢပဃိဘၣ်. လၢကစၢ်ခရံာ် လၢအမ့ၢ်ဒၣ်ယွၤအဖိခွါ လၢဟဲဒီးဒုးထူၣ်ဖျဲးထီၣ်က့ၤပှၤလၢဘၣ်တၢ်စၢဃာ်အီၤ, ဒီးပှၤလၢဘၣ်ဆူးဘၣ်ဆါသ့ၣ်တဖၣ်လၢတနံၤညါအံၤ ဒ်ပဖိမုၣ်ဘါထုကဖၣ်တ့ၢ် ပှၤလၢသွံၣ်ဂၢ်လီၤသးဘျါက့ၤတသ့ ခရံာ်မၤဘျါက့ၤ, ပှၤလၢတၢ်နါမၤတံာ်တာ်အီၤသ့ၣ်တဖၣ် ကစၢ်ခရံာ်နီၣ်ဒီးဟီထီၣ်ကွံာ်အသိးန့ၣ်, တနံၤအံၤကစၢ်ဖိမုၣ်သရၣ်မုၣ်မ့ၢ်ကၠူဝဲ ကွဲးကါသးဝံၤလံ, ဒီးဘၣ်အိၣ်ဒံးကသံၣ်ကသီ, ဘၣ်ဆၣ်တနံၤအံၤတၢ်ကိၢ်အူကိၢ်ကဖးလၢအမၤတံာ်တာ်အီၤ တဘျီဘၣ်တဘျီအံၤန့ၣ်, တနံၤအံၤပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် လၢတၢ်သးတဖျၢၣ်ဃီ ပာ်ထီၣ်ပစု, ဒီးဘါထုကဖၣ်လၢယွၤအတၢ်စိတၢ်ကမီၤအံၤ ကလီၤဘၣ်လၢဖိမုၣ်တဂၤအံၤအလိၤ, ဒီးကယဲၢ်မ့ၢ်တၢ်ဆူးဆါလၢမၤတံာ်တာ်အီၤသ့ၣ်တဖၣ် လၢတနံၤညါအံၤဘၣ်အီၤတမုာ်, ဒ်ကစၢ်အိၣ်ဒီးတၢ်အၢၣ်လီၤလၢအစံးဝဲဒၣ်, မ့ၢ်ကစၢ်တဂၤလၢပျၢ်ပတၢ်သရူးကမၣ်ခဲလၢာ်, ဒီးမၤဘျါက့ၤပတၢ်ဆူးတၢ်ဆါအသိးန့ၣ်, နစိနကမီၤကလီၤဘၣ်လၢဖိမုၣ်တဂၤအံၤအလိၤ, ဒုးထူၣ်ဖျဲးထီၣ်က့ၤအီၤလၢတၢ်ဆူးတၢ်ဆါကလုာ်ကလုာ်အံၤ, ဒီးအဝဲတၢ်ဆူးတၢ်ဆါတခါအံၤ ဒ်အုၣ်အသးလၢကစၢ်ယွၤအမဲာ်ညါဒီး ယွၤအလၤကပီၤကအိၣ်ဖျါထီၣ်, ကစၢ်ကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့, တနံၤညါအံၤ ယွၤအတၢ်စိတၢ်ကမီၤကလီၤဘၣ်လၢဖိမုၣ်တဂၤအံၤအလိၤ, ဒီးကစၢ်ဧၢ နတၢ်တူၢ်တၢ်ခဲလၢာ်န့ၣ် မ့ၢ်လၢပတၢ်ထူၣ်ဖျဲးက့ၤအဂီၢ်အဃိန့ၣ်, ပနာ်သပှၢ်ကတၢၢ်လၢကယဲၢ်မ့ၢ်တၢ်ဆူးတၢ်ဆါအံၤ လၢပှၤနစၤရ့းဖိယ့ၣ်ၡူးခရံာ်အမံၤ, ဘါထုကဖၣ်လုၢ်ထီၣ်ဖိမုၣ်တဂၤအံၤ တၢ်အိၣ်ဆူၣ်အိၣ်ချ့ခဲလၢာ်ခဲဆ့လၢယွၤကမၤတၢ် ဃုာ်ဒီးဝၤသးဘိ ဃုာ်ဒီးဖိမုၣ်ဆံးဖိလၢကစၢ်ဟ့ၣ်သါအီၤ, ဒီးတၢ်လၢဘၣ်ဖံးဘၣ်မၤခဲလၢာ်ခဲဆ့လိၤ တနံၤအံၤပာ်ဖှိၣ်ထီၣ်ပသးလၢသးတဖျၢၣ်ဃီဒီးဘါထုကဖၣ်လုၢ်ထီၣ်က့ၤ, ခီဖျိလၢခရံာ်ကစၢ်သးဘိယ့ၣ်ၡူးအမံၤလီၤ. တၢ်အဲၣ်ပၢ်မူစီဆှံကစၢ်ယွၤဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢအိၣ်ဒီးပကစၢ်ခရံာ်အံၤ, မ်ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒ်နီၢ်ဂၤဒဲး, လၢအိၣ်လၢကစၢ်အခီၣ်ထံးမဲာ်ညါ, လၢဘူၣ်ထီၣ်ဘါထီၣ်ကစၢ်ယွၤ, ဒီးကွၢ်ထီၣ်တၢ်သးကညီၤဆူနၤလၢနံၣ်ထီၣ်သီအဆိကတၢၢ်တနွံအံၤ, ဒူၣ်ဖိထၢဖိသ့ၣ်တဖၣ် လၢသုးဘူးသးလၢကစၢ်အခီၣ်ထံးမဲာ်ညါ လၢသရိာ်စိမိပူၤမ့ၢ်ဂ့ၤ, လၢ Zoom meeting ပူၤမ့ၢ်ဂ့ၤ, လၢ Facebook live stream လၢ YouTube ကိးဒ်နီၢ်ဂၤဒဲးအလိၤ, ဃုာ်ဒီးတနံၤအံၤကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤအဒိၣ်ကတၢၢ်တနံၤညါအံၤ, ကစၢ်ဖိမုၣ်သရၣ်မုၣ်မ့ၢ်ကၠူဝဲ, ဒီးသရၣ်သညါထရူခံစ့လါသ့ၣ်တဖၣ်, ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဃုာ်ဒီးယွၤအပှၤမုၣ်လၢအိၣ်လၢကစၢ်မဲာ်ညါကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. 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 အဲဆၢစှၤလိာ်သး Happy New Year ကိးဂၤဒဲး. May God bless you always. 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 Happy New Year to you all. Same to you. Thank you.